အိၣ် ပှၤဝါနံၤညါအံၤ စီၤပျၢ်ဝါမ့ၢ်နီၤ ပှၤအံၤ စီၤပျၢ်ဝါဖိမုၣ်တဂၤ စီၤပျၢ်ဖိခွါနီၤ, ခဲအဝဲ ပှၤနံၤဆူၣ်မးအံၤဖိခွါတဂၤအံၤ, ခဲကွၢ်ကွၢ်အံၤ စီၤပျၢ်ဝါမ့ၢ်ညၣ်ဖိဘီညၣ်ဖိအိၣ်က့ၤသၢဘ့ၣ်လွံၢ်ဘ့ၣ်လီၤ ဝဲအီၣ်ဒီးဖးခဲဒီးဖိ, လ့ခါညၣ်ဒၢ လ့ခါဒ့ၣ် အံၤကွၢ်ယဖိမုၣ်နီၤ အံၤကွၢ်လၢယဖိမုၣ် ဒ့ၣ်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  အမ့ၢ်တဒ့ၣ်ဒ်န့ၣ်ညါအံၤနီၤ, တၢ်ဘျုးကိးဂၤဒဲး ပှၤဝံၣ်မးတၢ်ခါအံၤ အဝဲကဲဒ်သိးညၣ်ဒၢမး, ပှၤအီၣ်ဝံၣ်မး မ့ၢ်တကိးပှၢ်လၢ်လၢ်လၢ် ပှၤဝံၣ်ကၢ်နၤ ကွၢ်လၢစီၤပျၢ်ဖိခွါအီၣ်မ့ၢ်ပှၢ်ဝံၣ်မး ဝံၣ်ကၢ်နၤ ပဝဲဒၣ်အံၤအိၣ်လၢအံၤ ပကဘၣ်အီၣ်ဒ့ၣ် ကဘၣ်အီၣ်ညၣ်လၢထံကျိပူၤ ဒ့ၣ်လၢ ခီဘ့ၣ်ပူၤလၢ ဖးခဲဒီးလီၤ, ပမ့ၢ်တကိးကိးဂၤဒဲးနီၤ, မၤဘၣ်ဘၣ်ပကွၢ်ဒီးမ့ၢ် ကလဲၣ်ဒီးမ့ၢ်ဂ့ၤဒီး တံာ်တာ်န့ၢ်ပှၤက့ၤ ကိးလဲၤကိးဆဲန့ၢ်ပှၤက့ၤ နးတချုးတၢ်ပအီၣ်မ့ၢ်ယဲ ပှၤဝံၣ်မး နၢ်ဖိ အညါဒီးတဘၣ်လဲၣ်, မၤဘၣ်က့ၤအပှၤညီဘၣ်အီၣ်တၢ်ကအံၤလီၤ နးတချုး, ဘၣ်အီၣ်ဘၣ်အီၣ်ဘၣ်ဃုအီၣ်ဃးအီၣ်နးတချုးဘၣ်အီၣ်တၢ်အံၤ, ဘၣ်လၢတၢ် လ့လ့လ့အမါလ့, စီၤပျၢ်ဝါမါနီၤ တၢ်တဂၤအံၤ ကွၢ်ကွၢ်နီၣ်န့ၣ်နီၤ, ပမ့ၢ်တကိးကိးဂၤဒဲး တၢ်ခီညါဒိလၢစီၤပျၢ်ဒီး ပမ့ၢ်ဒ်သိးဟဲ, ပမ့ၢ်တကိးသ့ၣ်ညါစီၤပျၢ်ဝါအံၤ, အံၤ ကွၢ်အံၤ, လွံၢ်ဂၤအံၤနီၤ စီၤပျၢ်ဝါဒီဖိမိၢ်ဖိပၢ်အံၤ, အိၣ်ဒီဖိမိၢ်ဖိပၢ်လွံၢ်ဂၤအံၤ အဝဲအံၤဖိမုၣ်အဝဲကိးနီၤ ဒ်တၢ်ဂၤအံၤဖိခွါ, လၢတဂၤအံၤစီၤပျၢ်ဝါမါနီၤ အံၤကွၢ်အီၣ်ဒ့ၣ်လံက့ၤ ကွၢ်ကွၢ်, ပှၤတၢ်အကၢ်အီၣ်ဘၣ်ဒ့ၣ်လံ, အီၣ်ဘၣ်ဒ့ၣ်လံက့ၤ ကၢ်သးခုဝဲက့ၤနီၤ ယဖိမုၣ်တဂၤအံၤ နးတချုးအိၣ်ဃံဒါဘ့ၣ်လီၤတနၤပှၤဃဲၤပဲ, တဘီၣ်က့ၤဘၣ်, ဃုတဘၣ်ဘၣ်, ပှ့ၤန့ၢ်ဘၣ်သ့ၣ်ဘီၣ်တပူၤ, ခံပီသၢပီ, တၢ်ဘျုးနီၤ မိၢ်ပၢ်ပုၢ်ဝဲၢ်ကိးဂၤဒဲး ကမ့ၢ်တကိးလၢကွၢ် YouTube ကွၢ် page တဖၣ်န့ၣ်ဒီး ခဲတနံၤညါစီၤပျၢ်ဝါအီၣ်မ့ၤမ့ၢ်နီၤ ဒ်သိးလၢဟဲဒိက့ၤလၢပဒီးစီၤပျၢ်ဝါနာ်က့ခါအံၤဒီး သုမၤစၢၤဒီး ဟ့ၣ်ဂံၢ်ဟ့ၣ်ဘါယၤတဘျုးက့ၤနီၤ, ဆူအချ့ကိးဂၤဒဲး စီၤပျၢ်ဝါမါနာ်က့ ဆူတီရၤတနၤန့ၣ်သုကိး စီၤပျၢ်ဝါအံၤ, အဝဲမါတၢ်ဂၤအံၤနီၤ ကွၢ် ဒ်သိးဃုသ့ၣ်ညါလီၤက့ၤသးလၢခံ, လၢခံလၢလာ်ဒီး မ့ၢ်ဘၣ်လၢခိးဝံၤမ့ၢ်လီၤမၢ်ဒီး ဟဲဃ့ၢ်ဟးလၢပဒီးသ့နီၤ, တၢ်ဂၤဒုးတအိၣ်ဘၣ် မ့ၢ်မိၢ်ဂ့ၤတိဒီး ညၣ်အုၣ်ထံဒီး တၢ်ဒီးချီဒုးအီၣ်မးမး, နညၣ်ဖိတိန့ၣ်အီၣ်ဘၣ်တၢ်ဃီနီၤ, တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့.